အလီၤ. တချုးဒ်ပလဲၤဆူပတၢ်ဖံးလိမၤဒိးဘၣ်န့ၣ်နီၤ, ယအဲၣ်ဒိးတဲဆိယဲဒၣ်ဒ်တစဲးဖိလီၤ. ဒ်သိးပကနၣ်ဝဲတၢ်ကစီၣ်, ပကနၣ်ဝဲဒၣ်တၢ်သးဝံၣ်အသိးန့ၣ်နီၤ, ပကဘၣ်ဟံးန့ၢ်စ့ၢ်ကီးတၢ်ဆၢကတီၢ်လၢ တၢ်မၤလိကိၤလၤဝါကျိာ်အဆၢကတီၢ်န့ၣ်တက့ၢ်နီၤ. တၢ်လၢပကနၣ်တၢ်ကစီၣ်န့ၣ်နီၤ, တၢ်ကစီၣ်လၢအကဲဘျုးကဲဖှိၣ်န့ၣ်အိၣ်ဒီဒူၣ်, ဒီးတၢ်ကစီၣ်လၢတၢ်ကစီၣ်မုၢ်နၤန့ၣ်အိၣ်စ့ၢ်ကီးဝဲနီၤ. ပကြၢးကနၣ်ဒၣ်တၢ်ကစီၣ်လၢအကဲဘျုးကဲဖှိၣ်သ့ၣ်တဖၣ်, ဒီးဒ်န့ၣ်အသိးပကနၣ်တၢ်သူၣ်ဝံၣ်သးဆၢ, တၢ်သူၣ်ဝံၣ်သးဆၢလၢအကဲဘျုးကဲဖှိၣ်န့ၣ်အိၣ်ဒၣ်ဒီဒူၣ်, ဒီးပကြၢးကနၣ်စ့ၢ်ကီးတၢ်သူၣ်ဝံၣ်သးဆၢလၢအကဲဘျုးကဲဖှိၣ်သ့ၣ်တဖၣ်လီၤ. အတကဲဘျုးကဲဖှိၣ်အမုၢ်နၤသ့ၣ်တဖၣ်န့ၣ် ပကြၢးပာ်တ့ၢ်အီၤတနီၤစ့ၢ်ကီး, ဒီးပကြၢးဟံးန့ၢ်တၢ်ဆၢကတီၢ်လၢပမၤလိအါထီၣ်ကိၤလၤဝါကျိာ်, ဒီးပမၤဂ့ၤဒီးပကိၤလၤဝါကျိာ်, ကိၤလၤဝါကျိာ်န့ၣ်မ့ၢ်စ့ၢ်ကီးတၢ်လၢအရ့ဒိၣ်, ဒီးပကြၢးဟံးန့ၢ်တၢ်ဆၢကတီၢ်တဆံးတက့ၢ်. ပတဲတၢ်ဒိ ပကနၣ်ဝဲဒၣ်တၢ်ကစီၣ်အမံးနံး 1 နၣ်ရံၣ်, ဒီးမ့တမ့ၢ်လၢပကနၣ်ဝဲဒၣ် အဝဲ တၢ်သူၣ်ဝံၣ်သးဆၢ 1 နၣ်ရံၣ်န့ၣ် ပကြၢးဟံးန့ၢ်စ့ၢ်ကီးတၢ်ဆၢကတီၢ်လၢ ပကနၣ်ဝဲဒၣ် ပမၤလိသ့အါထီၣ်ပသးလၢကိၤလၤဝါကျိာ်, ပကနၣ်ဝဲဒၣ်ကိၤလၤဝါကျိာ်န့ၣ် အမံးနံး 20, 30 ဖဲန့ၣ်နီၤ. အဃိန့ၣ်ဒီးပကြၢးမၤလိ ပကြၢးလဲၤထီၣ်လဲၤထီ, တၢ်လၢကိၤလၤဝါကျိာ်န့ၣ်မ့ၢ်စ့ၢ်ကီးတၢ်လၢအရ့ဒိၣ်တမံၤ, ပမ့ၢ်သ့န့ၣ် ပတလိၣ်အါကိးအါထါစ့ၢ်ကီးပှၤညီဘၣ်, ဒီးအညီထီၣ်ဝဲဒၣ်လၢပနီၢ်ကစၢ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢဟါဒီးကတီၢ်နၣ်ရံၣ်ဝဲအံၤ ပကလဲၤဆူပတၢ်ဖံးလိမၤဒိး ဒီးပကမၤလိသကိးတက့ၢ်. Have you seen the doctor? နထံၣ်လိာ်ကသံၣ်သရၣ်လံဧါ. Not yet. တထံၣ်လိာ်ဒံးဘၣ်. Where did you go? နလဲၤဖဲလဲၣ်. I went to the post office. ယလဲၤလၢ post office. တၢ်လၢ post office အခီပညီန့ၣ် မ့ၢ်ဝဲဒၣ်တၢ်လီၢ်တခါနီၤ, တၢ်လီၢ်တခါလၢပှၤလဲၤဆှၢလံာ်ဆှၢလဲၢ်, လဲၤဆှၢတၢ်ဘိၣ်, ဒီးပှၤလဲၤတီၣ်ထီၣ် passport အလီၢ်, လံာ်ခီကီၢ်အလီၢ်တခါန့ၣ်နီၤ. Do you like your job? နဘၣ်သးနတၢ်မၤဧါ. I look forward to coming to work each day. တနံၤဘၣ်တနံၤ ယဟဲတၢ်မၤလၢတၢ်သူၣ်မုာ်သးမုာ်အပူၤလီၤ. တၢ်လၢကိၤလၤဝါကျိာ်န့ၣ် look forward အကဲဝဲဒၣ်လံာ်မဲာ်ဖျၢၣ်ခံဖျၢၣ် ပာ်ဖှိၣ်သးတပူၤဃီန့ၣ် အခီပညီဆီတလဲသးတစဲးဖိနီၤ. ပှၤတဂၤအံၤန့ၣ် ပာ်ဖျါဝဲဒၣ်အတၢ်ဘၣ်သးအတၢ်မၤ အဃိဟဲတၢ်မၤလၢတၢ်သူၣ်မံသးမုာ်အပူၤအဃိန့ၣ် အဝဲအစဲးဝဲဒၣ်အတၢ်မၤတခါအံၤလီၤ. What would you like for dessert? နဘၣ်သးတၢ်အီၣ်ဆံးအီၣ်ဆၢမနုၤလဲၣ်. I'll have some ice cream. ယကဟံးန့ၢ်အီၤထံခုၣ်ကိၣ်လိာ်တနီၤ. Is it yours? တၢ်တခါအံၤနတၢ်ဧါ. Yes, it's mine. မ့ၢ်တၢ်တခါအံၤယတၢ်လီၤ. Does this radio belong to you? ကလံၤဒၢအဝဲအံၤဘၣ်ဃးဒီးနၤဧါ. Yes, I think it does. မ့ၢ်ယဆိကမိၣ်ကလံၤဒၢအံၤယတၢ်လီၤ. What do you do? နမၤမနုၤတၢ်မၤလဲၣ်. I'm a lawyer. ယမ့ၢ်ပီၢ်ရီတဂၤလီၤ. May I help you? ယမၤစၢၤနၤသ့ဧါ. Can you show me where I can find toothpaste? နဒုးနဲၣ်ယၤကသံၣ်ထိၣ်မဲန့ၣ် ယထံၣ်န့ၢ်အီၤသ့လၢတၢ်လီၢ်ဖဲလဲၣ်. Here's a picture of my niece. လၢအံၤ ယဖိဒိၣ်မုၣ်အဂီၤတဘ့ၣ်. What a cutie! ဖးလီၤအဲၣ်ညါ. Have you got something bigger? နတၢ်အဒိၣ်ထီၣ်တစဲးတခါန့ၣ်အိၣ်ဧါ. တၢ်အံၤန့ၣ် အဲၣ်ဒိးသံကွၢ်ဝဲဒၣ်တၢ်တမံၤမံၤမး, သံကွၢ်ဒၣ်ဖျိးခံဟီ အဆ့ကၤဟီ အထၢၣ်ခီဧါ ဒ်ပတသ့ၣ်ညါ သံကွၢ်တၢ်တမံၤ. Of course, we've got bigger sizes as well. မ့ၢ်သၢ ယတၢ်အဒိၣ်ထီၣ်တကလုာ်န့ၣ်အိၣ်စ့ၢ်ကီးလီၤ. I like skiing very much. ယဘၣ်သး ski ဒိၣ်မးလီၤ. တၢ်လၢ ski န့ၣ် ကဲဝဲဒၣ်တၢ်ဂဲၤလိာ်ကွဲတကလုာ်လၢ ပှၤဂဲၤလိာ်ကွဲအီၤလၢ snow ကျါနီၤ. Do you like hiking too? နဘၣ်သးဟးဂဲၤလိာ်ကွဲလၢပှၢ်ပူၤစ့ၢ်ကီးဧါ. တၢ်လၢ hiking န့ၣ် မ့ၢ်ဝဲဒၣ်တၢ်ဟးလၢအဘၢၣ်စၢၤယံၤထီၣ်တက့ၢ်, တၢ်ဟးဂဲၤလိာ်ကွဲလၢပှၢ်ပူၤ, ဟးအီၣ်တကိးဟးအီတကိးလၢပှၢ်ပူၤနီၤ. How's your wife? နမါမ့ၢ်အတၢ်အိၣ်သးမၤအသးဒ်လဲၣ်. She's good. အဝဲအိၣ်ဆူၣ်အိၣ်ချ့လီၤ. ဒ်သိးပမ့ၢ်တဲလၢယၢၤအိၣ်ဆူၣ်အိၣ်ချ့လီၤန့ၣ် ပတဲလၢ I'm good. When is it convenient for you? တၢ်အိၣ်သးဂ့ၤလၢနဂီၢ်အဆၢကတီၢ်ဖဲလဲၣ်. I'm free on Sunday. မုၢ်အိၣ်ဘှံးနံၤန့ၣ် ယအိၣ်ကလီလီၤ. It's a pity that you can't come. နဟဲတသ့ဘၣ်န့ၣ် လီၤသးကညီၤမး. You will all have fun. သုကအိၣ်ဒီးတၢ်သးဖှံတက့ၢ်. Did you buy your house? နပှ့ၤနဟံၣ်ဧါ. No, my parents gave it to me. တမ့ၢ်ဘၣ်, ယမိၢ်ပၢ်ဟ့ၣ်ယၤလီၤ. Where do you have your lunch? နအီၣ်မုၢ်ထူၣ်ခါတၢ်အီၣ်တၢ်လီၢ်ဖဲလဲၣ်. I have my lunch in a snack bar nearby. ယအီၣ်မုၢ်ထူၣ်ခါတၢ်အီၣ်ဘူးဒီး ကျးဖိတဖျၢၣ်လီၤ. တၢ်လၢ snack bar န့ၣ် ကဲဝဲဒၣ်ဒ်သိးပှၤဆါအီၣ်ကိာ်ဖိမုၣ်ဖိတၢ်ဆံးတၢ်ဆၢအလီၢ်ဆဲးဖိတဖျၢၣ်နီၤ. I wonder if the plane will arrive on time. ကဘီယူၤ လဲၤမ့ၢ်တုၤဘၣ်ဆၢဘၣ်ကတီၢ်န့ၣ် ယသးကခုလီၤ. တၢ်လၢ wonder အခီပညီန့ၣ် အိၣ်ဝဲတဘျုးဖျၢၣ်ညါ, အခီပညီမ့ၢ်ဝဲ လီၤကမၢကမၣ်, လီၤသူၣ်ပိၢ်သးဝး, လီၤသးခု, အဃိန့ၣ်နဘၣ်ကွၢ်လၢတၢ်ကတိၤဒီကျိာ်ဖီခိၣ်နီၤ. I hope so. ယမုၢ်လၢ်ဒ်န့ၣ်စ့ၢ်ကီး. Do you have less expensive ones? နတၢ်ပှ့ၤဆံးလီၤတစဲးအိၣ်တခါခါဒံးဧါ. No, these are the cheapest ones we have. တအိၣ်ဘၣ်, အဝဲအံၤမ့ၢ်ပတၢ်ပှ့ၤဆံးကတၢၢ်တခါလီၤ. Do we need to bring anything? ပလိၣ်ဟဲစိာ်တၢ်တမံၤမံၤဧါ. Just bring your writing tools. ဟဲစိာ်ထဲလၢနတၢ်ကွဲးလံာ်အတၢ်ပီးတၢ်လီတက့ၢ်. Do you have a good relationship with your boss? နရ့လိာ်နသးဒီးနသ့ၣ်ခိၣ်ဘူးဘူးတံၢ်တံၢ်စ့ၢ်ဧါ. I know I can always talk to her if I need something. ယသ့ၣ်ညါ, ထီဘိယကတိၤတၢ်ဒီးအီၤဖဲလၢယမ့ၢ်လိၣ်ဘၣ်တၢ်တမံၤမံၤလီၤ. Drive faster. နီၣ်ချ့ထီၣ်တစဲး. It's against the law. တၢ်အံၤထီဒါဝဲတၢ်သိၣ်တၢ်သီ. Do you have a book? နလံာ်အိၣ်တဘ့ၣ်ဧါ. Yes, I do. မ့ၢ်ယလံာ်အိၣ်တဘ့ၣ်လီၤ. I want a tie to go with this suit. ယလိၣ်ဘၣ်ကိၣ်ကၢတဘိလၢကကၢထီၣ်အီၤလၢဆ့ကၤအဝဲအံၤလီၤ. A blue tie is good with a grey suit. ကိၣ်ကၢသူလါတဘိ လဲၤလိာ်အသးဒီးဆ့ကၤစူၤဃာ်တဘ့ၣ်အံၤ. What would you like to eat? နဘၣ်သးအီၣ်တၢ်မနုၤလဲၣ်. Noodles. ခီနီၣ်. Can I pay by credit card? ယဟ့ၣ်လၢ credit card သ့ဧါ. တၢ်လၢ credit card န့ၣ် ကဲဝဲဒၣ် စ့အကးပျါတခါနီၤ. Sorry, but we only accept cash. သးတမုာ်ဘၣ်, ဘၣ်ဆၣ်သနာ်က့ ပတူၢ်လိာ်ထဲစ့စးခိလီၤ. Tell me what you want. တဲယၤနဘၣ်သးတၢ်မနုၤလဲၣ်. I want a bottle of red wine. ယဘၣ်သးစပံးထံအဂီၤတကိး. How's the weather today? တနံၤအံၤ မူခိၣ်ကျံၤသီၣ်ဂီၤတၢ်အိၣ်သးမၤအသးဒ်လဲၣ်. It's bright, sunny, and not a cloud in sight. တၢ်ကပီၤ တၢ်ကိၢ် ဒီးတၢ်အၢၣ်တအိၣ်ဘၣ်. I helped her wash dishes. ယမၤစၢၤအဝဲလၢတၢ်ထူၣ်လီခီ. He dried the plates and cups with a towel. အဝဲထူၣ်ဃ့လီၤခီခွါဒီးတၢ်ခီကပုာ်တခါလီၤ. Hurry up. မၤချ့ချ့. Take it easy. မၤကဘှၢကဘှၢ. I've heard all about you. နၢ်ဟူနကစီၣ်ခဲလၢာ်လီၤ. What are they saying about me? အဝဲသ့ၣ်တဲယဂ့ၢ်ဘၣ်ဃးဒီးတၢ်မနုၤလဲၣ်. How long are you going to stay there? နကအိၣ်ဖဲန့ၣ်ဆံးယံာ်လဲၣ်. About 3 weeks. ကအိၣ်ဖဲန့ၣ်သၢနွံ. Do you see him often? နထံၣ်အဝဲခဲအံၤခဲအံၤစ့ၢ်ဧါ. We eat lunch together twice a month. ပအီၣ်ဘၣ်သကိးမုၢ်ဆါခီတၢ်အီၣ် တလါခံဘျီလီၤ.